ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး တဟါအံၤဒုဒီး ဖဲထံၣ်လိာ်ကဒါဒီးပသးလံ. တဟါအံၤဒုဒီး ကဟဲတဲနဲၣ်ကဒါက့ၤ မိဆိဖိအခိၣ်ဒီးလံာ်ခွါကးကျံလၢအမ့ၢ်ကူနီၣ်ဂံၢ် 4 နီၤ, ဒီးပကဒိကနၣ်သကိးကွၢ်ထံၣ်နီၤ. တုၤမ့ၢ်ဖဲမိဆိကးကျံန့ၣ်ဒု အဝဲလဲၤမၤစၢၤဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်ဝံၤလီၤဒုဒီး အက့ၤတုၤဝဲလၢအဟံၣ်န့ၣ်, တုၤမ့ၢ်အက့ၤတုၤဝဲလၢအဟံၣ်လီၤဒုဒီး အဝဲတဲဝဲဒၣ်အဖိခွါလံနီၤ, တဲအဖိခွါဧၢတဲ အံၤဒုကနုာ်ခါဆူမဲာ်ညါဒု ပၢ်ဒုဘၣ်သ့ၣ်ဒု ဖံးတကဲမၤတကဲလဲၤတကဲလီၤဘၣ်နီၤ. အဃိန့ၣ်ဒုဒီး နသးနံၣ်မ့ၢ်ပှဲၤထီၣ် 25 နံၣ်ဘျီဒုဒီး ပၢ်တၢ်ဖံးတၢ်မၤဘၣ်ဃးမိဆိတၢ်ဖံးတၢ်မၤတခါဒု ပၢ်ကဟ့ၣ်လီၤအးလီၤကညီလၢနစုပူၤလီၤ. ဒီးဖဲလီၤဒုဒီး ကးကျံဖိခွါနီၤ, ဒီးအဝဲနၢ်လိၤပာ်လၢနီၢ်ဆံးဆံးခါလံအဃိန့ၣ်ဒု အဝဲတတဲပိာ်တဲအါဝဲဒၣ်အပၢ်တၢ်နီတမံၤမံၤဘၣ်နီၤ. ဖဲအပၢ်ကမၢအီၤ ဖဲအပၢ်ကဟ့ၣ်အီၤတၢ်ဖံးတၢ်မၤတခါဂ့ၤတခါနီၤ, ဒီးအဝဲတူၢ်လိာ်ဝဲခဲလၢာ်လီၤ. ဒီးဖဲလီၤဒုဒီး ပၢ်သနာ်က့နီၤ တၢ်တဲအီၤလၢ အံၤဒီးနမ့ၢ်မၤမိဆိတၢ်ဖံးတၢ်မၤတခါနီၤ နတလိၣ်သူၣ်ပျံၤသးပျံၤဒၣ်ဘၣ်နီၤ, တကးဒံးဘၣ် နတလိၣ်သူၣ်ကိၢ်သးဂီၤဒၣ်ဘၣ်. ဘၣ်မနုၤအဃိလဲၣ်န့ၣ် ဒီးပၢ်ကျိလၢနဖုဖးဒိၣ်ဟ့ၣ်ပၢ်တခိၣ်နီၤ, ဒီးနဖုဖးဒိၣ်ဒီးအူလီၤပာ်ဝဲတၢ်အူတၢ်ပီသ့ၣ်တဖၣ်န့ၣ်ဒု လၢလၢပှဲၤပှဲၤလၢာ်လံအဃိန့ၣ်ဒု နတလိၣ်သူၣ်ကိၢ်သးဂီၤတၢ်နီတမံၤမံၤဘၣ်နီၤ. ဒီးတကးဒံးဘၣ်န့ၣ်ဒု မိဆိကးကျံဒု အဝဲကျၢၤတၢ်အူတၢ်ပီတစဲးတမှဲၤယ့နီၤ, ဒီးအဝဲဟ့ၣ်လီၤဝဲဒၣ်အဖိခွါယ့နီၤ. ဒီးဖဲလီၤဒုအဖိခွါသနာ်က့ဒု မၤလိဃာ်ဝဲဒၣ်အပၢ်တၢ်အူတၢ်ပီသ့ၣ်တဖၣ်န့ၣ်လီၤ. ဒီးဖဲလီၤဒုဒီး အဝဲတဲဒၣ်အဖိခွါန့ၣ် တဲဖိခွါဧၢတဲ, ဒီးကနုာ်ခါဆူမဲာ်ညါဒု နမ့ၢ်ထီၣ်လၢပၢ်လီၢ်ဒုဒီး ဘၣ်သ့ၣ်ဒုပှၤဒူသဝီဂၢ်ဂၤဒုဒီး ကလိၣ်ဘၣ်နတၢ်မၤစၢၤလီၤနီၤ. ဒီးမ့ၢ်လိၣ်ဘၣ်နတၢ်မၤစၢၤဒုဒီး နကဘၣ်မၤစၢၤအီၤလီၤ. ဒီးဖဲလီၤဒုအဖိခွါသနာ်က့ဒုတဲဝဲအီၤန့ၣ်, ပၢ်ဧၢတဲ, ဒီးကိၢ်တဂ့ၤတဲ, ဒီးမ့ၢ်ဃ့ပတၢ်မၤစၢၤဒုဒီး မ့ၢ်လိၣ်ပတၢ်မၤစၢၤဒု ပကလဲၤမၤစၢၤအီၤယါနီၤ. ဒီးဖဲလီၤဒုဒီး ဒီဖိမိၢ်ဒီဖိပၢ်တဖၣ်န့ၣ်ဒု တဲအိၣ်သကိးလီၤက့ၤဝဲသးန့ၣ်, ဒီးဖဲလီၤဒုအဝဲတဲအိၣ်သကိးလီၤသးဆၢကတီၢ်နီၤ, ဒီးပှၤဖုဘှီၣ်ဒီးတဂၤယ့, ပှၤဖုဘှီၣ်တဂၤန့ၣ်ဒု အိၣ်ဝဲဖဲအသ့ၣ်သဝီပူၤလီၤ. ဒီးပှၤဖုဘှီၣ်တဂၤန့ၣ်ဒု အဝဲသ့ၣ်ညါသးလီၤမိဆိကးကျံလီၤနီၤ. ဒီးဖဲန့ၣ်ဆၢကတီၢ်ဒု အဝဲဟဲဝဲဒၣ်လၢမိဆိကးကျံဟံၣ်န့ၣ်, ဒီးဟဲကိးဝဲဒၣ်ဝ့ၢ်ဒိၣ်ဖု ဝ့ၢ်ဒိၣ်ဖုနီၤ. ဒီးဖဲလီၤဒုဒီး ဒိၣ်ဖုမိဆိကးကျံနီၤ အတၢ်ကွၢ်လီၤလီၤဒု တၢ်သ့ၣ်ညါလိာ်သး အိၣ်သဝီတဖျၢၣ်ဃီယါန့ၣ်, ဒီးအဝဲထံၣ်ဝဲလီၤဒု အဝဲတဲအါဒိၣ်ဖုတဲ, ဒီးနတဟဲဟးသးဟံၣ်ဘၣ်ဒု ဖးယံာ်လံနီၤ. ဒီးမ့ၢ်နဟဲဟးတဘျီအံၤဒုဒီး မ့ၢ်နလိၣ်ဘၣ်တၢ်မၤစၢၤတမံၤမံၤဧါနီၤ. ဒီးဖဲလီၤဒု အသကိးခွါဒိၣ်ဖုတဂၤနီၤ အတၢ်တဲဝဲအီၤန့ၣ်, အတၢ်တဲအီၤဒိၣ်ဖု တလိၣ်ဘၣ်တၢ်မၤစၢၤနီတမံၤမံၤဒံးဘၣ်နီၤ, ခါအံၤဆၢကတီၢ်ဒု. ဒီးဖဲလီၤဒုဒီး မိဆိကးကျံအီၤတဲအီၤအၢ, ဒီးလိၣ်ဘၣ်တလိၣ်ဘၣ်အံၤဒီး ခဲခါအံၤဒီး ဟဲထီၣ်ဟးလၢသးဟံၣ်ပူၤယါနီၤ. ဒီးဖဲလီၤဒုဒီး အဝဲလဲၤထီၣ်ဝဲဒၣ်လၢမိဆိကးကျံဟံၣ်ပူၤန့ၣ်, ဒီးလဲၤထီၣ်တုၤဝဲလၢပှၤဟံၣ်ပူၤလီၤဒုဒီး ဖဲလီၤဒုခံဂၤန့ၣ် တဲအိၣ်သကိးလီၤဝဲသးန့ၣ်, ဒီးဖဲအဝဲတဲအိၣ်သကိးလီၤသးဆၢကတီၢ်နီၤ, အဝဲတဲဒၣ်မိဆိကးကျံနီၤ, တဲဒိၣ်ဖုဧၢတဲ, အံၤဒု ပတလဲၤဃုခးအီၣ်တၢ်လီၤဘၣ်ဒု ဖးယံာ်လံနီၤ. ဒီးမ့ၢ်နချုးဧါနီၤ, နမ့ၢ်ချုးဒီး ပကလဲၤဃုခးအီၣ်တၢ်တနံၤယါ. ဒီးဖဲလီၤဒုဒီး မိဆိကးကျံအီၤဒု တဲဝဲအီၤန့ၣ်, အတၢ်တဲအီၤလၢ အၢ သးချုးလီၤမၢ်နီၤ, ခါအံၤဆၢကတီၢ်ဒု, ဒီးသးတဘၣ်လဲၤဘၣ်က့ၤအိၣ်နီတလိၣ်လိၣ်ယံၤဘၣ်. ဒီးမ့ၢ်ဘၣ်သးလဲၤဃုခးအီၣ်တၢ်ဒီးပလဲၤယါနီၤ. ဒီးဖဲလီၤဒုဒီး အဝဲတဲဝဲဒၣ်မိဆိကးကျံန့ၣ်, တဲဒၣ်ဒိၣ်ဖုဧၢတဲ, အံၤဒု ပမ့ၢ်လဲၤဃုခးဒီး ပကဘၣ်လဲၤလၢဖးယံၤဖးစၢၤလီၤနီၤ. ဒီးပမ့ၢ်တလဲၤဖးယံၤဖးစၢၤဘၣ်ဒီး ဘၣ်သ့ၣ်ဒု ဖးဃုခးအီၣ်တၢ်တဘၣ်ဘၣ်. ဘၣ်မနုၤအဃိလဲၣ်န့ၣ် ပှၢ်ဖဲအဘူးသ့ၣ်တဖၣ်ဒုဒီး ပမ့ၢ်လဲၤဃုခးအီၣ်သနာ်က့ဒီး ဘၣ်သ့ၣ်ဒု ပတထံၣ်အီၣ်လီၤတၢ်နီတမံၤမံၤဘၣ်နီၤ. ဒီးဖဲလီၤဒု မိဆိကးကျံန့ၣ် တဲဝဲအီၤလၢ ဒီးဒိၣ်ဖုဧၢဒီး မ့ၢ်လဲၤလၢယံၤယီၤဒီး မ့ၢ်ကဘၣ်လဲၤဖဲလဲၣ်တီၤလဲၣ်နီၤ. ဒီးဖဲလီၤဒု အဝဲတဲဒၣ်မိဆိကးကျံန့ၣ်, တဲဒိၣ်ဖုဧၢတဲ, ဒီးပမ့ၢ်လဲၤဒီး ပကဘၣ်လဲၤဝဲဒၣ်လၢ သ့ၣ်သထူၣ်ကစၢၢ်ပှၢ်န့ၣ်သုနီၤ. ဒီးဖဲလီၤဒုဒီး အဝဲတဲဝဲဒၣ် မိဆိကးကျံအီၤန့ၣ် တဲဒၣ်ဒိၣ်ဖုတဲ, ဒီးပှၤသးပှၢ်တဲလၢညါက သ့ၣ်သထူၣ်ကစၢၢ်န့ၣ်နီၤ, ဒီးတၢ်ဖိတၢ်လံၤဒီးအါမးနီၤ. ဒီးဖဲလီၤဒုဒီး အဝဲတဲဝဲဒိၣ်ဖုယဲန့ၣ် မ့မ့ၢ်မိဆိကးကျံအီၤ, အတဲဒိၣ်ဖုတဲ, မ့ၢ်ဒ်န့ၣ်ဒီး မ့ၢ်သ့ဒီးခဲမုၢ်ဆ့ၣ်ဒီးပကလဲၤလီၤယါနီၤ. ဒီးဖဲလီၤဒု အဝဲတဲအၢတဲ, နမ့ၢ်ချုးဒီးပလဲၤယါဒိၣ်ဖုတဲ. ဒီးဖဲလီၤဒု အဝဲသ့ၣ်ခံဂၤန့ၣ် တဲလီၤဝဲသးန့ၣ်နီၤ. ဒီးဖဲလီၤဒု မ့ၢ်လၢအဒိၣ်ဖုတဂၤန့ၣ်ဒု အတၢ်တဲအီၤနီၤ, တၢ်တဲအီၤ, ဒိၣ်ဖုဧၢတဲ, ဒီးတၢ်လၢကစၢၢ်တလူၢ်နီၤ, ပှၤတဲဒၣ် ထိးမံၤသးဃိသ့ၣ်နီၤ ဟဲလီၤအီၣ်တၢ်လၢမီဒီဒူၣ်ဒီထၢလီၤနီၤ. ဒီးဖဲလီၤဒုဒီး အဝဲတဲဒၣ်အါတဲ, မ့ၢ်န့ၣ်ဒုဂ့ၤလံနၤတဲဒိၣ်ဖု, ဒီးမ့ၢ်သ့ဒ်မ့ၢ်ယဲခဲမုၢ်ဆ့ၣ်ဒီးပကလဲၤလၢဂီၤဂီၤလီၤနီၤ. ဒီးဖဲလီၤဒုဒီးအဝဲတဲအၢတဲ, ဒီးမ့ၢ်လဲၤဒီးလဲၤယၤတဲ, တဘၣ်နီတမံၤဘၣ်နီၤ. ဒီးဖဲန့ၣ်ဆၢကတီၢ်လၢဒီးအဝဲသ့ၣ်တဲအိၣ်သကိးသးတၢ်ဒုဒီး မုၢ်ဒုခံလီၤယံာ်လံနီၤ. ဒီးဖဲလီၤဒုအဝဲတဲဝဲဒၣ်ဒိၣ်ဖုကးကျံန့ၣ် တဲဒိၣ်ဖုဧၢတဲ, အံၤဒုဒီးမ့ၢ်ယဲန့ၣ်ဒုတၢ်အီၣ်ဒီးခံလီၤလံအဃိဒုဒီး ပက့ၤဆိယၤနီၤ. ဒီးဖဲလီၤဒုဒီးအဝဲကဒီခံလီၤတက့ၢ်ဝဲန့ၣ် မ့မ့ၢ်လၢအဒိၣ်ဖုကးကျံအီၤဒုဒီး အိၣ်တ့ၢ်ဝဲဒီးဒု တဲအိၣ်သကိးဂ့ၤဝဲဒၣ်လီၤအမါနီၤ. ဒီးဖဲလီၤဆၢကတီၢ်ဒုအဝဲတဲဒၣ်အမါန့ၣ်, တဲမုၢ်ဘှါဧၢတဲ, အံၤဒုသးဒိၣ်ဖုတဂၤဒုဟဲကွဲသးလၢကလဲၤဃုခးအီၣ်ဒၣ်လၢ သ့ၣ်သၢထူၣ်ကစၢၢ်နီၤ. ဒီးအဃိန့ၣ်ဒုသးကလဲၤညီက့ၢ်လီၤနီၤ. ဒီးဖဲလီၤဒုဒီးအမါဒုတဲဝဲအီၤက့ၢ်န့ၣ်, အမါတဲအီၤဖုဘှါဧၢ, တၢ်လၢကစၢၢ်တလူၢ်န့ၣ်ဒု ပှၤမ့ၢ်လဲၤနီၤ အါတက့ၢ်လၢပှၤဟးဖျိးပှၤဟဲက့ၤတတုၤလၢပှၤဟံၣ်ပှၤဃီယံၤဘၣ်နီၤ. ဒီးဖဲလီၤဒုဒီးအဝဲတဲအမါန့ၣ် တဲဒီးမုၢ်ဘှါဧၢတဲ, ဒီးပလဲၤဒီးပလဲၤလၢအဂ့ၤဝါယဲန့ၣ်ဒု ဘၣ်နီတမံၤယံၤဘၣ်လဲၣ်နီၤ. လီၤဒုဒီးအဝဲတဲဝဲအဝၤယံၤနီၤ, တဲအၢတဲ, ဒီးသးမုၢ်လၢ်တဘၣ်နီတမံၤမံၤယံၤဘၣ်နီၤ. ဒီးလဲၤဒီးလဲၤလၢအဂ့ၤလဲၤလၢတၢ်ပလီၢ်ပဒီယၤ. ဒီးဖဲလီၤဒုဒီးအဝဲတဲဝဲအမါန့ၣ် တဲအၢယၤမုၢ်ဘှါတဲ, ဒီးပလဲၤဒီးပလဲၤလၢတၢ်ပလီၢ်ပဒီယၤနီၤ. ဒီးဖဲလီၤဒုအမါသနာ်က့န့ၣ်ဒု လဲၤဝဲအမါအဲၣ်ယံၤလီၤနီၤ. ဒီးဖဲလီၤဒုဒီး ဒီမိၢ်ဝၤခံဂၤလီၤတဲအိၣ်သကိးတၢ်သးတၢ်ဒီးမုၢ်ဒု ဟါယီၤထီၣ်လံနီၤ. ဘၣ်လၢပှၤမံဆၢကတီၢ်လီၤဒုဒီး ဒီမိၢ်ဝၤခံဂၤန့ၣ်က့ၤမံယံၤလီၤ. ဒီးက့ၤမံလီၤဒုလၢမုၢ်ဝါဝါနီၤ, အမါသနာ်က့န့ၣ် ဂဲၤထၢၣ်ဖီတ့ၢ်အီၤန့ၣ် အဝၤတၢ်အီၣ်တၢ်အီလံ. ဖီတ့ၢ်အီၤန့ၣ် အဝၤမဲာ်ဖိထံဖိဝံၤလီၤဒုဒီး က့ၤကိးဂဲၤထၢၣ်ဝဲဒၣ်အဝၤယံၤလီၤနီၤ. ဒီးဖဲက့ၤကိးဂဲၤထၢၣ်လီၤဒု ဖဲလီၤဒု အဝၤသနာ်က့ဂဲၤထၢၣ်ပျၢ်မဲာ်ပျၢ်နါဝံၤလီၤဒုဒီး အီၣ်မ့ၤအီထံန့ၣ်, အီၣ်မ့ၤအီထံဝံၤလီၤဒုဒီး အဝဲကတဲာ်ကတီၤထီၣ်ဝဲတၢ်အီၣ်တၢ်အီလၢကလဲၤကၠီအီၣ်ဝဲအဂီၢ်န့ၣ်သုနီၤ. ဒီးဖဲအဝဲကတဲာ်ကတီၤထီၣ်ဝဲဆၢကတီၢ်န့ၣ်ဒု မ့မ့ၢ်အဒိၣ်ဖုတဂၤန့ၣ်ဒု ဟဲလီၤဒီးလၢအအိၣ်လံ. ဒီးအဒိၣ်ဖုဂၤန့ၣ် ဟဲလီၤလီၤဒု အဒိၣ်ဖုဂၤန့ၣ် ဟဲကိးဒီးဝဲအီၤန့ၣ်နီၤ. အဒိၣ်ဖုဂၤဟဲကိးလီၤဒုဒီး အဝဲတဲဝဲဒိၣ်ဖုဂၤန့ၣ် တဲဒိၣ်ဖုဧၢတဲ, ဟဲထီၣ်ခိးဆိသးလၢဟံၣ်ပူၤတကၠိနီၤ. ဘၣ်မနုၤအဃိလဲၣ်န့ၣ် သးကတဲာ်ကတီၤ တၢ်အီၣ်တၢ်အီသ့ၣ်တဖၣ်တဝံၤဒံးဘၣ်နီၤ. ဒီးဖဲလီၤဒုဒီး ဒိၣ်ဖုသနာ်က့ဒု ဟဲထီၣ်ဝဲဒၣ်လၢအဟံၣ်ပူၤန့ၣ်, ဒီးဟဲထီၣ်ဆ့ၣ်နီၤလီၤဒုဒီး အဝဲထံၣ်ဝဲညီလၢပှၤဖိခွါတဂၤနၤဧၢ. ထံၣ်ပှၤဖိခွါလီၤဒု အဝဲတဲဝဲဒၣ် အဒိၣ်ဖုကးကျံနီၤ, တဲဒၣ်အဒိၣ်ဖုတဲ, တၢ်တဂၤနဖိခွါတဲ. လီၤဒုဖဲလီၤဒု ကးကျံအီၤဒုတဲဝဲန့ၣ် မ့ၢ်တဲ ဒိၣ်ဖုသးဖိခွါလီၤ. အတဲနဖိခွါတဂၤဒုဒီး ဖိသၣ်ခွါန့ၣ်မ့ၢ်တဲဝဲ. ဒီးအံၤဒု နတၢ်ဖံးတၢ်မၤဘၣ်ဃးမိၤဆိတၢ်ဖံးတၢ်မၤတခါဒု ဖံးတကဲမၤတကဲဘၣ်လီၤဒုဒီး နကဘၣ်ဟ့ၣ်လီၤအါလီၤက့ၤလၢနဖိခွါတဂၤစုပူၤလီၤသုနီၤ. ဒီးဖဲလီၤဒု မိၤဆိကးကျံန့ၣ်တၢ်တဲဝဲန့ၣ်, အၢယၤတဲ, ဒီးကနုာ်ခါဆူမဲာ်ညါဒုဒီး ဘၣ်ဃးတၢ်ဖံးတၢ်မၤတခါဒု ကဘၣ်ဟ့ၣ်လီၤအါလီၤက့ၤညီလၢဖိခွါစုပူၤလီၤနီၤ. ဒီးဖဲလီၤဒု အဝဲတဲဒၣ်တခီခီဒု ကတီၤထီၣ်ဝဲဒၣ် အတၢ်အီၣ်တၢ်အီသ့ၣ်တဖၣ်န့ၣ်တခီခီနီၤ. ဒီးဖဲလီၤဒုဒီး အတၢ်န့ၣ်ကတီၤထီၣ်ဝဲဝံၤလီၤဒုဒီး မုၢ်အီၤဒီး ဝါထီၣ်ကဲးကဲးယီၢ်ဒ်လံတဘျီန့ၣ်ဒု, တုၤမ့ၢ်လၢမုၢ်ဝါကဲးကဲးလီၤဒု အဝဲတဲဝဲဒၣ်အဒိၣ်ဖုန့ၣ်နီၤ ကးကျံန့ၣ်, တဲဒိၣ်ဖုဧၢတဲ, အံၤဒုဒီး သးကတဲာ်ကတီၤတၢ်ဝံၤလံအဃိဒု ပကလဲၤလီၤနီၤ. ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒု တဲအၢတဲ ပကလဲၤလီၤတဲ. ဖဲဖဲလီၤဒုဒီး မိၤဆိကးကျံန့ၣ်ဒု ဟံးထီၣ်ဝဲဒၣ်အဖုကျိအကစၢ်ကျိနီၤ. ဖဲလီၤဒုဒီး မါသနာ်က့ဒီး မၢလီၤထွဲအီၤန့ၣ်, မါတဲအီၤ ဖုပှၢ်ဧၢ လဲၤဒီးလဲၤလၢအဂ့ၤလဲၤလၢအဝါယၤနီၤ, ဒီးလဲၤတၢ်ပလီၢ်ပဒီယၤ. ဒီးဖဲလီၤဒုဒီး အဝဲတဲအၢတဲ မုၢ်ပှၢ်တဲ တလိၣ်သူၣ်ကိၢ်သးဂီၤဘၣ်တဲ, ဒီးသးလဲၤလၢအဂ့ၤအဝါလီၤနီၤ. ဒီးဖဲလီၤဒုဒီး သ့ၣ်ဒီသကိးခံဂၤလီၤဒု ထွဲလီၤလၢဟံၣ်ပူၤလီၤဒုဒီးလဲၤဝဲန့ၣ် လဲၤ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 လီၤတၢ်ကစၢၢ်တဖျၢၣ်န့ၣ်ဖးယံာ်ညါနီၤ. ဒီးဖဲလီၤဒု အဝဲလဲၤလဲၤလဲၤညါန့ၣ် လဲၤတုၤလၢကစၢၢ်တဖျၢၣ်ယံၤနၤဧၢ, တချုးတုၤလၢသ့ၣ်သၢထူၣ်ကစၢၢ်ဒံးဘၣ်နီၤ. ဒီးဖဲလီၤဒု အဝဲလဲၤတုၤဆိလၢကစၢၢ်ဂၤတဖျၢၣ်, ဒီးလဲၤတုၤလီၤဒုဒီး မုၢ်အီၤဒီးဟါညီယံၤလီၤ. မုၢ်ဟါလီၤဒု အဝဲတဲ ဒီသကိးခံဂၤနီၤ, တဲဒၣ်ဒိၣ်ဖုဧၢတဲ, အံၤဒုမုၢ်ဟါန့ၣ်ဝဲဖဲလံ, ဒီးပလဲၤခါဆူညါတသ့လၢၤဘၣ်နီၤ, အဃိန့ၣ်ဒု ပကဖီတ့ၢ်အီၣ်လီၤ. ဖီတ့ၢ်အီၣ်လီၤဒီး ပကဘၣ်ဃုန့ၢ်ပလီၢ်ပကျဲလီၤနီၤ လၢပကမံအဂီၢ်န့ၣ်. ဒီးဖဲလီၤဒုဒီး ခံဂၤန့ၣ် ဖီတ့ၢ်အီၣ်အီၣ်ဝံၤအီၣ်ဝံၤလီၤဒု အဝဲဟးဃုစၢ်ဝဲဒၣ်အလီၢ်အကျဲန့ၣ်, ဃုစၢ်ဝဲဒၣ်အလီၢ်အကျဲလီၤဒုဒီး အဝဲထံၣ်ညီဝဲဒၣ်လၢသ့ၣ်ဖးဒိၣ်တထူၣ်နီၤ. ထံၣ်သ့ၣ်ဖးဒိၣ်တထူၣ်လီၤဒု အဝဲတ့ၢ်အီၣ်န့ၢ်ဝဲဒၣ်အလီၢ်မံလၢသ့ၣ်ဖးဒိၣ်ခံန့ၣ်. ဒီးဖဲလီၤဒု အဝဲသ့ၣ်ခံဂၤလဲၤထီၣ်မံဝဲလၢသ့ၣ်ဖးဒိၣ်ခံနီၤ. ဒီးဖဲန့ၣ်ဆၢကတီၢ်ဒီး အဝဲတခိးခးအီၣ်ဒၣ်ဒံးဘၣ်နီၤ, ဒီးလဲၤထီၣ်မံဝဲယိယိလီၤ. ဒီးဖဲလီၤဒုးအဝဲ မံဝဲနီၤ, မံမံလီၤဒုး လၢဖးဖီမုၢ်တကွၢ်မုၢ်န့ၣ်, ဒီးတၢ်ဟဲကိးတဂၤယဲၢ်လံနၤ, တဘျီန့ၣ် ပှၢ်ကစၢ်ဟဲကိးနီၤ, ပှၢ်ကစၢ်န့ၣ် ဟဲဝဲလီၤဒုး ဟဲတၢ်ဟဲကိး ဝ့ၢ်ဖိဒိၣ်ကါကျံ, ဝ့ၢ်ဖိဒိၣ်ကါကျံနီၤ, ဒီးဖဲလီၤဒုးဒီး အဝဲနီၣ်ထီၣ်လီၤဒုး အဝဲဆိကမိၣ်ဒီးပှၢ်တဘ့ၣ်အပူၤဒုး ပှၤဟဲကိးမၤသးမံၤတဂၤချၢချၢနီၤ, ဒီးတမ့ၢ်လီၤဘၣ် တၢ်ဒုးတမ့ၢ်ပှၤကူပှၤကညီဘၣ်, ဒီးဖဲလီၤဒုးအသကိးတဂၤန့ၣ်ဒုးဂဲၤထၢၣ်ယံလီၤနၤ, အသကိးန့ၣ်ဂဲၤထၢၣ်လီၤသကိးတဲအီၤ, အဒိၣ်ဖုဧၢ တၢ်ဒုးတမ့ၢ်ဘၣ်နီၤ, ဘၣ်မနုၤအဃိလဲၣ် ပှၤသ့ၣ်ညါနမံၤယါဒုး အဝဲဒုးကဘၣ်လီၤဆီဝဲတလိၣ်လိၣ်နီၤ, ဒီးဖဲဒုးသဝီဒီးတအိၣ်ဘူးနီတဖျၢၣ်ဖျၢၣ်ယံၤဘၣ်, ပှၤလၢအသ့ၣ်ညါနမံၤဒုးတအိၣ်နီတဂၤဂၤယံၤဘၣ်နီၤ, ဒီးပှၤဟဲကိးနၤမုၢ်နၤတၢ်ခံးဒုး အဝဲဒုးကဘၣ်အိၣ်လီၤတၢ်ပလီၢ်ပဒီလီၤနီၤ, ဒီးဖဲလီၤဒုးတၢ်ဖုဘှၢ်န့ၣ်ဟဲကိးလီၤဒုး အတၢ်န့ၣ်ဟဲကိးဒ်ယံာ်ဒ်ဘူးထီၣ်ယါနီၤ, ဒီးဖဲလီၤဒုးဒီးအဝဲကိးဆၢညီဝဲယံလီၤနၤ, မ့မ့ၢ်ကါကျံန့ၣ်, ဒီးကိးဆၢလီၤဒုး အဝဲတဲဘၣ်နၤလဲၣ်နီၤတဲ, ဒီးဖဲလီၤဒုးဒီးဖုသးပှၢ်တဂၤန့ၣ် အဝဲဟဲန့ၣ် ဟဲကွဲဒၣ်လီၤဖိမုၣ်တဂၤယ့ၣ်, ဒီးဖဲန့ၣ်ဆၢကတီၢ်လီၤဒုး အဝဲဟဲဃီၤလီၤဒုးဒီး အဝဲတဲကါကျံန့ၣ်နီၤ ဖုသးပှၢ်န့ၣ်, တဲဒၣ် အတဲဒၣ် ဝဲဖိလံၤခွါကါကျံနီၤတဲ, ဒီးအံၤဒုးနတက့ၤယါတဲ နမါဒုးဆိးက့နၤတချုးနီၤ, လီၤဒုးဖဲလီၤဒုး အဝဲတဲဒၣ်ဖုသးပှၢ်န့ၣ် တဲဝဲဖုတဲ, ဒီးသးဟဲဒီးသးမါတဆိးက့နီၤ, ဒီးခဲခါသးမါဆိးက့ဒုးတမ့ၢ်ဘၣ်နီၤ, ဒီးဖဲလီၤဒုးဒီးဖုသးပှၢ်န့ၣ်တဲအီၤ နမါဆိးက့နီၤ နမါဆိးက့နၤတချုးလီၤ, ဒီးခဲခါဒုးသးဟဲကိးနၤနီၤ အမၢသးဟဲကိးနၤအဃိန့ၣ်ဒုး အမၢနက့ၤကွၢ်အီၤ, ဒီးဖဲလီၤဒုးဒီးမိၤဆိကါကျံန့ၣ်ဒုး သ့ၣ်ညါဝဲလံ ဝဲဒုးတမ့ၢ်ပှၤကူပှၤကညီဘၣ်နီၤ, မိၤဆိကါကျံန့ၣ်တဲအီၤလၢ အၢ သးတက့ၤကွၢ်ဘၣ်နီၤ, ဒီးတၢ်ဆိးက့ဒၣ်ဝဲ, ဒီးဖဲလီၤဒုးဒီးအဝဲသ့ၣ်တဲလိာ်သးဝံၤလီၤဒုး ဖဲလီၤဒုးဒီးဖုသးပှၢ်ဒီးဖိမုၣ်ခံဂၤဒုး အတၢ်န့ၣ်လီၤမၢ်ညီယ့ၣ်လီၤနၤ, တုၤမ့ၢ်အတၢ်လီၤမၢ်လီၤဒုးဒီး အဝဲခံဂၤန့ၣ်ဒုး ဒီသကိးခံဂၤနီၤ အဝဲကက့ၤမံကဒါဒီးသု, ဖဲအဝဲက့ၤမံကဒါဒီး ဖဲလီၤဒုးဒီးပှၤဟဲကိးဒီးတဂၤလံနၤ, ပှၤဟဲကိးဒီး ဝ့ၢ်ဖိဒိၣ်ကါကျံ ဝ့ၢ်ဖိဒိၣ်ကါကျံနၤ, တၢ်တဂၤန့ၣ်ဒုးမ့ၢ်လၢအမုၢ်ပှၢ်ဒီး, ဒီးဖဲလီၤဒုးဒီး အမိၤဆိကါကျံဒုး ဆိကမိၣ်ဝဲဒုး တၢ်ဒုးတၢ်တလိၤညါလီၤဘၣ်နီၤ, ဘၣ်မနုၤအဃိလဲၣ်န့ၣ် တၢ်သ့ၣ်ညါညီသးမံၤဒုး တၢ်ဟဲကိးညီမးသးမံၤချၢချၢနီၤ, အဝဲဒုးတမ့ၢ်တၢ်မိၢ်နီၢ်လီၤဘၣ်ဝဲဒုး, ကဘၣ်မ့ၢ်ဝဲဒၣ် ကစၢၢ်ကစၢ်လီၤဝဲဒုး အဝဲသ့ၣ်ညါဝဲလံတဘျီန့ၣ်, ဒီးဖဲလီၤဒုးဒီး အတၢ်ဟဲတဲဒီးလၢ နမါသံလံနီၤ နတက့ၤယါ, ဒီးဖဲလီၤဒုး အတၢ်မိၤဆိကါကျံန့ၣ် တၢ်တဲဝဲအီၤန့ၣ်နီၤ, အတၢ်တဲအီၤ အၢ သးတက့ၤဘၣ်နီၤ အတၢ်သံဒၣ်ဝဲ, ဒီးတၢ်မ့ၢ်သံဒီးသးကဃုဒီးလၢသီယါနီၤ, ဒီးသးဃုလၢသီဘၣ်လီၤ. ဒီးဖဲလီၤဒုးဒီး အဝဲ တၢ်မုၢ်ပှၢ်နီၤ အတၢ်တဲအီၤ အၢ နကဘၣ်က့ၤနီၤ နတက့ၤဘၣ်တသ့ဘၣ် ဘၣ်မနုၤအဃိလဲၣ်န့ၣ် နမါသံဒီတဂၤညါနီၤ, လီၤဒုးဒီး မိၤဆိကါကျံအီၤတဲဝဲန့ၣ် အၢ သးတက့ၤဘၣ်နီၤ, ဒီးဖဲလီၤဒုးဒီး မိၤဆိကါကျံန့ၣ်တဲအီၤလၢ ဒီးမုၢ်ဟါတၢ်ခံးဒီး နဟးဘၣ်တၢ်ဟီလဲၣ်နီၤ, အတဲဝဲသးဟးဘၣ်ဝဲတဲ ပှၤမၢသးဟဲကိးနၤဒီးတဲ, ဒီးဖဲလီၤဒုး အဝဲတဲဝဲန့ၣ်နီၤ တဲတၢ်မုၢ်ပှၢ်တဂၤန့ၣ် တဲအၢ တဲဝဲ ဒီးသးတက့ၤဘၣ်နီၤ, ဒီးဖဲလီၤဒုးဒီး မိၤဆိကါကျံတဲတက့ၤဘၣ်လီၤဒုး တၢ်မုၢ်ပှၢ်တဂၤသနာ်က့နီၤ အဝဲန့ၣ်လီၤမၢ်ညီယ့ၣ်လီၤ. တုၤမ့ၢ်လီၤမၢ်လီၤဒုး ဖဲလီၤဒုးဒီး အဝဲဆိကမိၣ်ဝဲအၢ ဒီးအဝဲဒုးကဘၣ်မ့ၢ်တၢ်ဝံတၢ်ကလၤကစၢၢ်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 လီၤနီၤ, ကစၢၢ်ကစၢၢ်ကစၢ်လီၤနီၤ. ဒီးအဝဲဒုးတဆိကမိၣ်တၢ်နီတမံၤမံၤဘၣ်. ဒီးဖဲလီၤဒုးဒီတကိးခံဂၤန့ၣ် ကမံလီၤတဘျီန့ၣ်ဒုး, ဒီးဖဲကမံဒီးကမံနီၤလီၤဒီး, လီၤဒုးပှၤဟဲကိးဒီးတဂၤလံနီၤ, ပှၤတဂၤဒုးအဝဲဒုးတမ့ၢ်အပှၢ်ထဲန့ၣ်ဘၣ်, တမ့ၢ်အဘီၣ်ထဲန့ၣ်ဘၣ်နီၤ, အဝဲဒုးကတယွဲၢ်ဃီလီၤအီၤလီၤ. လီၤတၢ်ဟဲကိးဒီးဝ့ၢ်ဒိၣ်ဖုကါကျံ, ဝ့ၢ်ဒိၣ်ဖုကါကျံနီၤ, လီၤတၢ်ဟဲတဲအီၤလၢ ဒီးနဖိသံနီၤ, ဒီးနကဘၣ်က့ၤနီၤ. ဒီးဖဲလီၤဒုးဒီးအဝဲတဲဒုးအါတဲ သးတက့ၤဘၣ်တဲဝဲ. ဒီးဖဲလီၤဒုးဒီး မ့မ့ၢ်တၢ်ဟဲကိးအလီၢ်ခံကတၢၢ်တဂၤနီၤ, အတၢ်ဟဲကိးခီခီ အတၢ်ဟဲဃီၤတခီခီလီၤတဘျီန့ၣ်ဒုး, လီၤဒုးအဝဲတဲဝဲဒၣ်, အၢ တဲဝဲ သးတက့ၤဘၣ် သးဖိသံဒၣ်ဝဲတတဲတဲ, ဒီးသးတက့ၤဘၣ်နီၤ. လီၤဒုးအတၢ်တဲပၠးလၢနကဘၣ်က့ၤနီၤ, ပှၤမၢသးဟဲကိးနၤ. လီၤဒုးဖဲလီၤကါကျံန့ၣ်တဲအီၤ အၢ သးတက့ၤဘၣ် သးဖိသံဒၣ်ဝဲ, ဒီးသးဖိလၢခံသးဃုအိၣ်ဒီးဒီဒူၣ်န့ၣ်နီၤ. ဒီးဖဲလီၤဒုးဒီးအတၢ်တဲဝဲအီၤန့ၣ်နီၤ, လီၤတၢ်ဟဲကိးဂၤန့ၣ် အတၢ်တဲအီၤလၢ ဒီးဒိၣ်ဖုကါကျံဧၢ, ဒီးခဲဂၤဒီး သးကဟဲထီၣ်မံအီၤနၤ မ့ၢ်နအဲၣ်ယၤနီၤ. လီၤဒုဒီး ဖဲလီၤဒုကးကျံအီၤဒီးတဲဝဲအီၤန့ၣ်, ဒီးနဟဲဒီးနဟဲဘၣ်ဒီးနီၤ, ဒီးနက့ၤနက့ၤတဘၣ်ဒီး နဟဲထီၣ်မံအသးန့ၢ်ဝဲလဲၣ်နီၤ. လီၤဒုဖဲလီၤဒု အဝဲတဲအၢ တဲသးဟဲန့ၣ်သးဟဲဘၣ်နီၤ, သးက့ၤဒုသးက့ၤတဘၣ်လီၤဘၣ်, အဃိန့ၣ်ဒု သးက့ၤတဘူၣ်လီၤယဘၣ်နီၤ, ဒီးသးကဟဲထီၣ်မံညီလီၤနၤတနၤနီၤ. ဒီးဖဲလီၤဒုဒီး မိဆိကးကျံန့ၣ် အဝဲဒုသ့ၣ်ညါဝဲဒၣ်လံနီၤ. ဘၣ်မနုၤအဃိလဲၣ်န့ၣ် တၢ်ဝဲဒုတၢ်မၤသးဒု ကဘၣ်မ့ၢ်ကစၢၢ်ကစၢ်လိၣ်ထီၣ်သးလီၤနီၤ. ဒီးဖဲလီၤဒုဒီး မိဆိကးကျံနီၤ, အဝဲတဲဝဲယလီၤနီၤ, တဲဒၣ်အၢ တဲ နမ့ၢ်ဘၣ်သးဟဲမံအသးဒီးဟဲမံန့ၣ်. ဒီးမ့ၢ်လၢမိဆိကးကျံအသကိးတဂၤန့ၣ်ဒု ပျံၤတၢ်တပှၢ်နီၤ. လီၤဒု အဝဲတဲဝဲဒၣ် ကးကျံနီၤ, အဝဲတဲဒၣ်အၢ တဲ အံၤဒု နမၢလၢတၢ်တဒုဟဲထီၣ်မံလီၤပှၤဒုတဲ, ဒီးကဟဲထီၣ်အီၣ်ဝဲနီၤ. လီၤဒု မ့ၢ်မိဆိကးကျံတဲအၢ တဲ ဒိၣ်ဖုတလိၣ်သူၣ်ကိၢ်သးဂီၤဘၣ်တဲ, လီၤဒု သးမၤဘၣ်လီၤတဲ. ဒီးဖဲလီၤဒုဒီး တၢ်လၢဟဲကိးတၢ်တဂၤန့ၣ် ဟဲကိးဝဲကးကျံတဂၤနီၤ. လီၤဒု အတၢ်တဲဝဲလၢကဟဲထီၣ်မံလီၤကးကျံ. ဒီးဖဲလီၤဒုဒီး အဝဲလဲၤထီၣ်ဝဲလၢပှၤသ့ၣ်ခီၣ်ထံးန့ၣ်, လဲၤထီၣ်ပှၤသ့ၣ်ခီၣ်ထံးလီၤဒုဒီး အဝဲတဲဝဲကးကျံန့ၣ် တဲဒိၣ်ဖုဧၢ တဲ သးကဟဲမံအီၤနၤလီၤတဲ. လီၤဒုတဲအၢ တဲ နဘၣ်သးဟဲမံဒီးဟဲမံဧါ. ဒီးဖဲလီၤဒုဒီး အဝဲအစုနီၤ လဲၤထီၣ်တဃာ်ဝဲဒၣ်သ့ၣ်ခီၣ်ထံးန့ၣ်, ဒီးဖဲလီၤဒု မိဆိကးကျံန့ၣ် လ့လီၤဝဲနီၤ, အလ့လီၤလီၤဒု အဝဲထံၣ်ဝဲဒၣ်ပှၤစုဟဲထီၣ်တဃာ်တၢ်ဒီး ခံခီန့ၣ်ဒု တမ့ၢ်ပှၤစုဘၣ်နီၤ. အကဲဒၣ်ကံၣ်ဃ့ကံၣ်ဃ့ဒု အဝဲဒု ကဘၣ်မ့ၢ်ဝဲဒၣ်ဘီၣ်သိၣ်လီၤ. တဘျီန့ၣ်ဒု အဝဲဟံးထီၣ်ဝဲဒၣ်လၢအဖုကျိတခိၣ်နီၤ. ဟံးထီၣ်ဝဲဖဲဖုကျိတခိၣ်လီၤဒီး အဝဲခးလီၤမးအဒါယါဒု, ဖဲလီၤဒုဒီး ဘီၣ်သိၣ်တဒုန့ၣ်ဒု လီၤတဲာ်ဝဲဘၣ်န့ၣ်. တဘျီန့ၣ်ဒု ပှၢ်ခံဂၤန့ၣ်ဒု သူၣ်ခုၣ်လီၤသးခုၣ်လီၤက့ၤလီၤနီၤ. တဘျီန့ၣ်ဒု ဖဲလီၤဒု မ့မ့ၢ်လၢမိဆိကးကျံအသကိးတဂၤနီၤ, အဝဲတဲဝဲဒၣ်မိဆိကးကျံန့ၣ်, အတဲဒိၣ်ဖုဧၢ တဲ, တၢ်ဂ့ၤလၢနၤလီၤ တဲ, မ့ၢ်တဂ့ၤနၤဘၣ်ဒီး တဲဘၣ်သ့ၣ်ဒု ဘီၣ်သိၣ်တဒုဒု ဟဲထီၣ်အီၣ်ဝဲလၢာ်လံတဲ. အတဲဘျီဒု မိဆိကးကျံအတဲန့ၣ်နီၤ, အတဲတလိၣ်ကိၢ်ဘၣ် တဲဒိၣ်ဖုတဲ, ပမံအီၤတဲ ပမံမုာ်မုာ်န့ၣ်. လီၤဒု ဖဲလီၤဒုဒီး ခံဂၤန့ၣ်မံဝဲန့ၣ်, မံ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 အတုၤလၢမုၢ်ဝါလီၤဒု တဘျီဒု ဂဲၤထၢၣ်လီၤဒု, တဲဒၣ်ဒိၣ်ဖုဧၢတဲ, အံၤဒု ပကဖီတ့ၢ်အီၣ်ဝံၤလီၤဒု ပကလဲၤလီၤ, ပှၢ်ပှၢ်တဘ့ၣ်ဒု တညီဘၣ်တဲ, ဒီးဟဲကိးဒၣ်ဒီတနၤကျၢၤမံတချုးမံတဒၣ်အံၤဘၣ်နီၤ. ဒီးဖဲလီၤဒုဒီး မိဆိကးကျံအီၤဒု လီၤတကိးခံဂၤန့ၣ် စံၣ်လီၤဖီတ့ၢ်အီၣ်ဝဲဒၣ်လၢတၢ်ဖီလာ်န့ၣ်, ဖီတ့ၢ်အီၣ်ဝဲဒၣ်ဝံၤလီၤဒု အဝဲလဲၤကွၢ်ဝဲဒၣ် ဘီၣ်သိၣ်တဒုန့ၣ်, ဘီၣ်သိၣ်တဒုန့ၣ်ဒု တမ့ၢ်ဘီၣ်သိၣ်ဆံးဆံး, ဘီၣ်သိၣ်ဖးတံၢ်ကြၢ်တဒုနီၤ, လၢလီၤပျံၤလီၤဖုးန့ၣ်. ဒီးဘျီဒု အဝဲ မ့မ့ၢ်လၢမိဆိကးကျံအတကိးန့ၣ်နီၤ တဲဒၣ်အါတဲ, ပှၤဘီၣ်သိၣ်တဒု ဘီၣ်သိၣ်လီၤပျံၤဒိၣ်ဖုဧၢတဲ, အံၤဒု ပအီၣ်မ့ၤအီထံဝံၤဒု ပကလဲၤလီၤတဲ. လီၤဒု ဖဲလီၤဒုဒီး ဒီတကိးခံဂၤန့ၣ်ဒု အီၣ်မ့ၤအီထံဝံၤလီၤဒု အဝဲဝံထီၣ်ဝဲဒၣ်တၢ်ဘိၣ်တၢ်စၢၤနီၤ လဲၤဒီးဝဲန့ၣ်, လဲၤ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 လီၤဒု တၢ်န့ၣ် အကစၢၢ်ဖျၢၣ်န့ၣ်ဒု ကဘၣ်လဲၤဝဲကအိၣ်ဒီး တမုၢ်ထူၣ်တမုၢ်ဃ့ၢ်ဒီးညါနၤဧၢ. ဒီးဖဲလီၤဒုဒီး လဲၤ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 လီၤဒု ပှၢ်ဒၣ်န့ၣ် အတၢ်တုၤညီလၢကစၢၢ်ဒီခိၣ်အံၤလီၤ. တုၤလၢကစၢၢ်ဒီခိၣ်လီၤဒီး ကွၢ်လီၤဝဲဒၣ်သ့ၣ်သၢထူၣ်န့ၣ်တဖျါလံ. တုၤမ့ၢ်ကွၢ်သ့ၣ်သၢထူၣ်န့ၣ်တဖျါလီၤဒီး ပှၢ်သ့ၣ်သၢထူၣ် အကပိာ်ကပၤခီၣ်ထံးနီၤ, ဒီးထံၣ်ဝဲဒၣ်လၢတၤဟိတၤဃီထိးမံၤသ့ၣ်တဖၣ်လဲၤလီၤအီၣ်မီဒီဒူၣ်နီၤ. ဒီးဖဲလီၤဒီး မ့မ့ၢ်မိဆိကးကျံန့ၣ် အဝဲတဲဒၣ်အသကိးတဂၤနီၤ, တဲဒၣ်အတဲဒိၣ်ဖုတဲ ပမ့ၢ်လဲၤခိးဒံးဘၣ်ဒီးပကအီၣ်ဘၣ်နၤတဲ. လီၤဒီးမ့ၢ်အဒိၣ်ဖုတဂၤန့ၣ်ဒုးတဲဝဲန့ၣ်, အတဲအီၤအၢတဲ ဒိၣ်ဖုဧၢတဲ, အဃိန့ၣ်ပတဲနၤ ပမ့ၢ်ဟဲဖဲဒုးပကအီၣ်ဘၣ်တဲ. လီၤဒုးဖဲလီၤဒုးဒီးအဝဲသ့ၣ်ခံဂၤန့ၣ် လဲၤလီၤဝဲဒၣ်လၢသ့ၣ်သၢထူၣ်နီၤ. လဲၤလီၤသ့ၣ်သၢထူၣ်န့ၣ်လီၤဒုး ဖဲလီၤဒုးဒီး အဝဲတ့ထီၣ်အိၣ်ဝဲဒၣ်အလီၢ်န့ၣ် လၢသ့ၣ်ဖးဒိၣ်အခံနီၤ. သ့ၣ်သၢထူၣ်န့ၣ်အီၤဒုး ကဲဒၣ်အဘၢၣ်စၢၤအိၣ်တစဲးတစဲးယံၤ. ဒီးဖဲလီၤဒုးဒီး မ့ၢ်မိဆိကးကျံအီၤဒုး တ့ထီၣ်အိၣ်ဝဲတထူၣ်န့ၣ်တဂၤနီၤ. မ့မ့ၢ်လၢအဝဲတဂၤဒီး လဲၤတ့အိၣ်ဒီးအဝဲလၢအဝဲတထူၣ်န့ၣ်နီၤ. ဒီးဖဲလီၤဒုးအဘၢၣ်စၢၤန့ၣ် အိၣ်တစဲးဖိယံၤနီၤ. လီၤတုၤလၢမုၢ်နၤခီနီၤ, အသ့ၣ်ခံဂၤန့ၣ် ထီၣ်အိၣ်ဝဲဒၣ်လၢသ့ၣ်ခံန့ၣ်, ထီၣ်ဝဲသ့ၣ်ခံလီၤဒုး ဖဲလီၤဒုး အဝဲထံၣ်ဝဲဒၣ် တၢ်ဟဲလီၤအီၣ်ဒၣ်နီၤ. ဒီးတၢ်ဟဲလီၤအီၣ်လီၤဒုး ပှၢ်ဖဲလီၤဒုး မ့မ့ၢ်မိဆိကးကျံနီၤ, အဝဲ ကွၢ်ဝဲဒၣ်အအါတၢ်တကျးဒ်အါဒၣ်လဲၣ်နီၤ. ဖဲန့ၣ်လီၤဒီး အဝဲခးဝဲဒၣ် ခးဝဲဒါဘျီန့ၣ် ခးဝဲလီၤဒီး အတၢ်န့ၣ်ဘၣ်ညီလၢတၤဟိတဒုနၤဧၢ. ဒီးဖဲန့ၣ်ဆၢကတီၢ်လီၤဒီး အိၣ်ဒီးတကၠိၢ်လီၤဒီး အသကိးတဂၤနီၤ ခးဒီးဝဲသီၣ်ဒီးယံာ်လံနီၤ. ဒီးဖဲလီၤဒီး ခံဂၤန့ၣ်ဒီး ခးဝဲဒီး ကဘၣ်သံဝဲဒၣ်ဟီဂၤဒုဂၤဒုနီၤ အဝဲသ့ၣ်ဆိကမိၣ်ဝဲ. ဒီးဖဲန့ၣ်ဆၢကတီၢ်လီၤဒီး အဝဲသ့ၣ်အိၣ်ဝးထီၣ်က့ၤဝဲမုၢ်န့ၣ် ဒီးအိၣ်ဝးထီၣ်ဝဲမုၢ်လီၤဒီး မုၢ်ဝါလီၤဒီး ဖဲလီၤဒီး ခံဂၤန့ၣ်စံၣ်လီၤဝဲဒၣ်လၢသ့ၣ်ခီၣ်ထံးနီၤ. တုၤမ့ၢ်စံၣ်လီၤသ့ၣ်ခီၣ်ထံးလီၤဒီး အဝဲလဲၤတဲလီၤဝဲသးန့ၣ် တဲဒိၣ်ဖုဒီး အံၤဒုးမနၤဂ့ၤနခးတဒုန့ၣ်ဒုးဘၣ်ယၤမ့ၢ်. ဒီးဖဲလီၤဒုးဒီး မ့ၢ်မိၤဆိအီၤဒီးတဲဝဲအီၤန့ၣ် မိၤဆိကးကျံန့ၣ် တဲအီၤအါဒိၣ်ဖု သးခးတဒုန့ၣ်ဒုးဘၣ် ဘၣ်ဝဲဒၣ်ဒီး တၤဟိတဒုနီၤ. လီၤဒီးအဝဲသံကွၢ်ဒီးဝဲဒိၣ်ဖုတဂၤန့ၣ်လီၤ ဒိၣ်ဖုဂၤန့ၣ်တဲဒီးဝဲအီၤန့ၣ် သးဝဲဒုးသးခးဒီး ဘၣ်ယဲနၤ သနာ်က့ဘၣ်လၢထိးမံၤတဒုနၤဧၢ ဒိၣ်ဖုတဲ. လီၤဒုးဖဲလီၤဒုးဒီး အဝဲသ့ၣ်လဲၤဟံးက့ၤဝဲထိးမံၤဒီး အတၤဟိန့ၣ် လဲၤဟံးဝဲဝံၤလီၤဒီး ဟဲက့ၤကိးလီၤဝဲခွဲးလီၤဝဲနီၤ. ဒီးဖဲလီၤဒုး အဝဲတ့ထီၣ်န့ၢ်ဝဲတၢ်ကၢ်တၢ်လီၢ်တဖျၢၣ်နီၤ တၢ်လိဃံတၢ်လီၢ်တဖျၢၣ်န့ၣ် ဒီးအဝဲလိဃံဝဲန့ၣ် လိဃံဝဲလီၤဒီး မ့မ့ၢ်လၢအသူၣ်ပှ့ၤလီၤဒုးဒီး ခံဂၤန့ၣ်ဒုး ဖီက့ၤဝဲန့ၣ် မ့မ့ၢ်လၢအမိၢ်ဘှါသ့ၣ်တဖၣ်န့ၣ်အီၤဒုးဒီး အညၣ်သ့ၣ်တဖၣ်န့ၣ် လိဃံဝဲန့ၣ် ဒီးလိဃံဝဲဝဲတၢ်န့ၣ် ဃ့ကၠီကၠီလီၤနီၤ. ဃ့ကၠီကၠီလီၤဒီး ဖဲန့ၣ်ဆၢကတီၢ်ဒီး အဝဲသ့ၣ်ခံဂၤန့ၣ်ဒုး ဆိကမိၣ်ဝဲဒီး ကက့ၤဝံဝဲလၢကုဃၤတဂၤတဃၣ်နၤ. ဒီးဖဲန့ၣ်ဆၢကတီၢ်ဒီး အဝဲတ့ပာ်ဝဲဒီးကုဃၤတဂၤတဒုဧါ ဒီးအဝဲလိဃံဝဲတၢ်ဃ့ဃ့လီၤဒုးဒီး ကနုာ်ဃာ်ဝဲဒၣ်လၢအကုဃၤပူၤန့ၣ် ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲတုၤဒီးလၢမုၢ်ဟါလီၤဒုး အဝဲလဲၤထီၣ်ခးဒီးဝဲဒၣ်လၢသ့ၣ်ခံလံ, လဲၤဆီခးလံနီၤ. ဒီးဖဲန့ၣ်ဒုး ထိးမံၤသ့ၣ်တၤဟိသ့ၣ်တဖၣ်နီၤ ဟဲလီၤအီၣ်ဝဲမီယံလီၤ. ဒီးတၢ်မ့ၢ်ဟဲလီၤအီၣ်ဒီးဖဲလီၤဒုးဒီး မိၤဆိကးကျ့ဒီးသကိးန့ၣ်ခးဝဲနီၤ. ဒီးဖဲခးဝဲန့ၣ်ဆၢကတီၢ်န့ၣ်နီၤ အတၢ်န့ၣ်သံ မ့မ့ၢ်လၢအလိဃံဝဲသ့ၣ်တဖၣ်ဟီဒုးနီၤ ဒီးဟဲက့ၤကွၢ်ဝဲဒုးဒီး အတၢ်န့ၣ်လီၤမၢ်ကွ့ၢ်ကွ့ၢ်ယံလီၤနီၤ. အကစၢ်ဒုးခးဝဲကွ့ၢ်ကွ့ၢ်ယံလီၤ. ဒီးလၢလိဃံဝဲဝံၤလီၤ တနုာ်ဃာ်ဝဲလၢအကုၢ်န့ၣ် အတၢ်န့ၣ်လီၤမၢ်လီၤကွ့ၢ်ကွ့ၢ်ယံလီၤနီၤ. ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ် ဆိကမိၣ်ဝဲ တၢ်အံၤဒုး မ့ၢ်မနုၤဒုးဟဲအီၣ်ယံလဲၣ်. ဒီးလိဃံဘၣ်ဒီးဝံၤမိၢ်မိၢ်နီၢ်နီၢ် တနုာ်ဃာ်လၢကုၢ်ပူၤလံနီၤ. ဒီးဆိကမိၣ်ဒီးကက့ၤဝံတဂၤတဝံၤဒီး ဒီးလီၤမၢ်ညီကိးမုၢ်နၤဒဲး. ဒီးဖဲလီၤဒုး အဝဲခံဂၤန့ၣ်နီၤ သံကွၢ်လီၤဝဲသးန့ၣ် တဲဒၣ်အတဲဒိၣ်ဖုမ့ၢ်မနုၤဒုးဟဲအီၣ်ပတၢ်လဲၣ်နီၤ. ဒီးဖဲလီၤဒုးဒီးတဲအတဲသ့ၣ်ညါဘၣ်နၤ တဲဒိၣ်ဖု ဒီးလိဃံဝံၤဒီးလီၤမၢ်နီၤ တဲ လိဃံဝံၤဒီးလီၤမၢ် မ့ၢ်မနုၤဒုးဟဲအီၣ်ယံလဲၣ်. ဒီးတထံၣ်အခိၣ်အခံတၢ်နီတမံၤမံၤဘၣ်. ဒီးဖဲလီၤဒုးဒီး အတၢ်န့ၣ် အတၢ်လီၤမၢ်သနာ်က့န့ၣ် အဝဲစဲးခးဝဲနီၤ စဲးအိၣ်ခိးဝဲကိးမုၢ်ဟါ ဒီးအတၢ်န့ၣ် ခးခးခးဒီးအတၢ်န့ၣ် လဲၤအိၣ်ညီဖဲသ့ၣ်သၢထူၣ်နီၤ ဒီးတၢ်န့ၣ်ထီၣ်ဘးညီလၢတနွံတနွံဘျဲၣ်ညါနၤဧၢ တုၤမ့ၢ်တနွံတနွံဘျဲၣ်လီၤဒီး ဖဲတၢ်တဟါန့ၣ်နီၤ ဒီးအဝဲခိးခးဝဲတဟါန့ၣ် ဒီးတၢ်တဟါန့ၣ်ဒီး ပှၤဟဲဝဲဒၣ်လၢအသ့ၣ်ထူၣ်ခီၣ်ထံးတဂၤနၤ ပှၤဟဲလီၤဒီး ပှၤတဲဝဲအီၤန့ၣ်နီၤ ပှၤဟဲတဲအီၤ အါ မိၤဆိကးကျ့ဧၢ ဒီးနဟဲခးအီၣ်ပတၢ်ဖိတၢ်လံၤဒီး ပတၢ်ကလၢၤလီၤနီၤ. ဒီးဖဲလီၤဒီး အဝဲသ့ၣ်ညါဝဲလံနီၤ အဝဲဒုးကဘၣ်မ့ၢ်ပှၢ်ကစၢ်လီၤ. ဒီးဖဲလီၤဒုးဒီး ပှၢ်ကစၢ်န့ၣ်တဲအီၤလၢ အံၤဒီး ပမ့ၢ်လဲၤအီၣ်နတၢ်ဖိတၢ်လံၤယါဒီး မ့ၢ်နသူၣ်ကမုာ်နသးကမုာ်ယါနီၤ. ဒီးနအီၣ်တၢ်ဒီး နအီၣ်လၢအကြၢးဘၣ်မးနီၤ. ဒီးနအီၣ်တၢ်ဒီးတကြၢးတဘၣ်ဘၣ် ယယံာ်ဒီး ပတၢ်ဖိတၢ်လံၤဒီးကလီၤတိၤကလၢၤလီၤ. ဘျီဒုးဒီး မိၤဆိကးကျ့အီၤဒီး ဆိကမိၣ်ထီၣ်ဝဲယံနီၤ အတၢ်ဒုး ကစၢၢ်ကစၢ်တဂၤဒီး တဲတၢ်ဒီးဘၣ်မးနီၤ. ဘၣ်မနုၤအဃိလဲၣ်န့ၣ် ဒီးအဝဲဒုးဟဲမံခိးခးတၢ်ဒီး ထီၣ်ဘးညီလၢတနွံတနွံဘျဲၣ်လံအဃိန့ၣ်ဒီး ဒ်သိးကစၢၢ်ကစၢ်တဂၤတဲအသိးနီၤ ဒီးပှၤမ့ၢ်လဲၤအီၣ်ဘၣ်ဖဲတၢ်ဖိတၢ်လံၤဒုးဒီး ပတအဲၣ်ယဘၣ်နီၤ. ဒီးဖဲလီၤဒုး အဝဲတဲဝဲန့ၣ် တဲဝဲဒၣ် မိၤဆိကးကျ့ဧၢ တဲ ဒီးနဃုခးအီၣ်တၢ်ဒီး နဃုခးအီၣ်ပှဲၤကဲလံဧါသၢနီၤ. ဒီးဖဲလီၤဒုးဒီး အဝဲဒုးတတဲပိၢ်တဲအါဝဲဒၣ်ကစၢၢ်ကစၢ်ယဘၣ်. ဒီးဖဲလီၤဒုးဒီး ကစၢၢ်ကစၢ်ဒီးတဲအီၤလၢ အတၢ်ဒိးန့ၢ်အီၤလၢထါသ့ၣ်မနုၤနီၤ. အတၢ်တဲအီၤလၢ အံၤဒုးနဟဲခးအီၣ်တၢ်ဖဲဒုးဒီး တၢ်လၢသ့ၣ်သၢထူၣ်နီၤ. သ့ၣ်သၢထူၣ်ဒီး တၤဟိမ့ၢ်ဟဲအီၣ်မးဒီး မ့မ့ၢ်မိၤဆိကးကျံဒီး တၢ်ကစံၣ်ကၠီဝဲအီၤတဘျီဘျီယဲၢ်သုနီၤ. ဒီးဖဲလီၤဒီး အတၢ်တဲပျံၤထီၣ်ကကန့ၣ်လီၤဒီး မိၤဆိကးကျံန့ၣ် ပျံၤထီၣ်တၢ်တစဲးယဲၢ်နီၤ. သနာ်က့ဒီး ဖုသးပှၢ်န့ၣ်ဒီး အတၢ်တဲအီၤလီၤ. သနာ်က့န့ၣ် အတၢ်တမၤအီၤတၢ်နီတမံၤမံၤယဲၢ်ဘၣ်နီၤ. တၢ်တဲတၢ်အပိၢ်န့ၣ်ဒီး ဖုသးပှၢ်တဂၤဒီး သူၣ်ဂ့ၤသးဝါယဲၢ်လီၤနီၤ. ဒီးဖဲလီၤဒီး အဝဲတဲဝဲဒၣ်ဖုသးပှၢ်န့ၣ် တဲဖုဧၢ တဲ, မ့ၢ်ယဲန့ၣ်ဒီး သးတခးအီၤလီၤဘၣ်နီၤ. ဒီးသးကက့ၤယဲၢ်လီၤ ခဲမုၢ်ဆ့ၣ်ဒီး. ဒီးဖဲလီၤဒီး အဝဲတဲဖုတဂၤန့ၣ်ဒ်န့ၣ်ဝံၤလီၤဒီး တုၤမ့ၢ်လၢမုၢ်ဆ့ၣ်ဝါဟီလီၤဒီး အဝဲတဲဝဲဒၣ်ဒီသကိးခံဂၤန့ၣ်နီၤ. လီၤဒီး အဝဲတဲဒီသကိးလီၤဒီး တဲ ပကက့ၤလီၤတဲဝဲ ဘၣ်မနုၤအဃိလဲၣ်န့ၣ် တဲကစၢၢ်ကစၢ်တဂၤဒီး ပှၢ်ဟဲတဲဝဲလံတဲ, အဃိန့ၣ်ဒီး ပခိးခးအီၤတၢ်တဘူၣ်လီၤဘၣ်နီၤ. ဒီးမ့ၢ်အဒိၣ်ဖုတဂၤန့ၣ်တဲ အၢတဲ, ပှၤကစၢၢ်ကစၢ်တဂၤဒီး တဲလီၤပျံၤမး ဒိၣ်ဖုကးကျံတဲဝဲ, အတၢ်ဟဲကွၢ်တၢ်ညါန့ၣ် လၢဖးဒိၣ်ဖးထီဘၣ်နီၤ, ဒီးသးကွၢ်လီၤဒီး သးပျံၤတၢ်ဖုးတၢ်တကဲလီၤလံတဲ, ဒီးမဲာ်လီၤကစဲးခီလီၤကစဲးတဲ မဲာ်သၣ်ချံန့ၣ် အိၣ်မးလါက့ကနၤတဲ လီၤဒီးဖဲလီၤဒီးတဲအါတဲ ပအိၣ်တဘူၣ်လီၤဘၣ်တဲ, ဒိၣ်ဖုကးကျံပကဘၣ်က့ၤလီၤနီၤ. ဒီးဖဲလီၤဒီး တုၤမုၢ်ဝါလီၤဒီး တဲလီၤသးဝံၤလီၤဒီး စံၣ်လီၤဂ့ၤဖီဂ့ၤဝဲမ့ၤဖီထံလီၤဒီး အတၢ်န့ၣ်ဒီး ကစၢၢ်ကစၢ်နီၤ အီၣ်ဝဲဒၣ် တၢ်လၢအခးဝဲန့ၢ်ကျါန့ၣ် လိာ်ဃ့ဝဲကျါနီၤ, အတၢ်အီၣ်အီၣ်သနာ်က့န့ၣ် အတၢ်တအီၣ်အတၢ်ခဲလၢာ်ယဲၢ်ဘၣ်နီၤ, အတၢ်န့ၣ်အိၣ်တစဲးတမှဲၤယဲၢ်. ဒီးဖဲလီၤဒီး အဝဲသ့ၣ်ခံဂၤန့ၣ် ဖီမ့ၤဖီထံဝံၤ အီၣ်မ့ၤအီထံဝံၤလီၤဒီး ဒီးဖဲလီၤဒီး အဝဲကွဲလီၤဝဲသးဝံထီၣ်က့ၤဝဲဒၣ် အကုန့ၣ်နီၤ, ဝံထီၣ်ကုလီၤဒီး အဝဲက့ၤဝဲယဲၢ်လီၤ. ဒီးဖဲအက့ၤဆၢကတီၢ်နီၤ, လၢအက့ၤကျဲပူၤန့ၣ်, ဒီးဖဲန့ၣ်ဒီး ကစၢၢ်ကစၢ်လဲၤအိၣ်ခိးအခိၣ်ယဲၢ်နၤဧၢ, ကစၢၢ်ကစၢ်လဲၤအိၣ်ခိးအခိၣ်လီၤဒီး ကစၢၢ်ကစၢ်န့ၣ်တဲအီၤလံနီၤ, ကစၢၢ်ကစၢ်န့ၣ်တဲအီၤလၢ မိၤဆိကးကျံဧၢ, နအီၣ်တၢ်န့ၣ် နအီၣ်လၢအကြၢးဘၣ်နီၤ, နအီၣ်တၢ်န့ၣ် နအီၣ်လၢတယါနီၤ, နအီၣ်မ့ၢ်တယါဘၣ်ဒီး ဘၣ်သ့ၣ်ဒီး သးမ့ၢ်မၤနၤဒီး နကဘၣ်ဒိဆဲးဆါလီၤနီၤ. ဒီးဖဲလီၤဒီး တၢ်မိၤဆိကးကျံညါက့ၤအိၣ်ဝဲလီၤဖုကျိတခိၣ်ယဲၢ်နီၤ, ဒီးဖဲလီၤဒီး ကစၢၢ်ကစၢ်န့ၣ်သ့ၣ်ညါယံၤဘၣ်လီၤ. ဒီးကစၢၢ်ကစၢ်န့ၣ်တဲအီၤလၢ နမ့ၢ်မၤယၤဒီးဘၣ်ဆဲးဆါလီၤနီၤ, ယမ့ၢ်မၤနၤဒီးဘၣ်ဆဲးဆါလီၤ. အဃိန့ၣ်ဒုဒီး ယတမၤနၤယဲၢ်ဘၣ် ဒီးနၤသ့ၣ်နတမၤသးယဲၢ်ဘၣ်နီၤ. ဒီးဖဲလီၤဒီး ဖုသးပှၢ်ကစၢၢ်ကစၢ်န့ၣ်တဲအီၤလၢ အံၤဒီး နမ့ၢ်ဟးဃုအီၣ်ဒၣ်လၢခံလၢလၢ်တဘျီလၢ်လၢ်နီၤ, ဒီးနအီၣ်လၢအကြၢးဘၣ်ကဲလံနီၤ, နတလိၣ်အီၣ်လၢလီၤလူလီၤဘျၢၣ်ထဲထဲညါဘၣ်. ဒီးဖဲလီၤဒီး မိၤဆိကးကျံအီၤဒီးတဲဘၣ်န့ၣ်, အၢ သးတအီၣ်လီၤလူလီၤဘျၢၣ်ထဲထဲလီၤဘၣ်နီၤ, ဒီးသးအီၣ်ကအီၣ်က့ၤလၢအကြၢးဘၣ်လိာ်သးလီၤနီၤ. ဒီးဖဲလီၤဒီး မိၤဆိကးကျံနီၤ အဝဲတဲဒၣ်ဖုသးပှၢ်တဂၤန့ၣ်, တဲဒၣ်ဖုသးပှၢ်အံၤတဲဖုဧၢတဲ, အံၤဒီးသးကမၣ်လီၤညီနၤတၢ်တမံၤနီၤတဲ. ဒီးဖဲလီၤဒီးဖုတဂၤန့ၣ်ဟီဒီး ကစၢၢ်ကစၢ်တဂၤန့ၣ်နီၤ အတၢ်တဲအီၤ အၢ နကမၣ်လီၤမနုၤလဲၣ်, နဘၣ်သးမၣ်လီၤနမၣ်လီၤသ့လီၤနီၤ. ဒီးဖဲလီၤဒီးအတၢ်တဲဝဲအီၤန့ၣ် တဲ ဖုဧၢတဲ, အံၤဒီး ဒီးနလီၢ်နကျဲသ့ၣ်တဖၣ်နီၤ ဒီးပှၤမ့ၢ်ဟဲဟးလၢခံတဂၤလၢ်လၢ် တပူၤလၢ်လၢ်နီၤ, ဒီးပှၤမ့ၢ်ဟဲဟးဘၣ်ဖဲ ပှၤမ့ၢ်ဟဲဟးဖျိးဘၣ်ဖဲ နပှၢ်တဘ့ၣ်အပူၤနီၤ ကစၢၢ်တလူၢ်အံၤအပူၤသ့ၣ်ဂ့ၤ, ဒီးနကဘၣ်အီၣ်ပှၤညီဘၣ်နီၤ, တကးဒံးဘၣ်န့ၣ် တဘၣ်မၤစိၤမၤစဲးဝဲသ့ၣ်နီတမံၤမံၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ပှၤဟဲလၢညါလၢညါနီၤ, ပှၤဟဲန့ၣ် ပှၤဟဲမ့ၢ်တုၤဖဲတၢ်လီၢ်ဝဲန့ၣ် ပှၤက့ၤတတုၤလၢပှၤဟံၣ်ပှၤဃီနီတဂၤဂၤဘၣ်. ဒီးဖဲဒုဒီး နခ့နပှၤသ့ၣ်တဖၣ်န့ၣ်ဒုနီၤ, နပျဲၢ်နဘီၣ်သ့ၣ်တဖၣ်န့ၣ်ဒု အီၣ်ဂ့ၤပှၤညီလၢာ်နီၤ. ဒီးဖဲလီၤဒုဒီး ကစၢၢ်ကစၢ်န့ၣ်တဲဝဲန့ၣ်, ကစၢၢ်ကစၢ်ဖုသးပှၢ်န့ၣ်တဲအီၤလၢ အၢ ဂ့ၤလံ, ဒီးပှၤမ့ၢ်ဟဲဟးလၢ ပှၤမ့ၢ်ဟဲလၢခံတဂၤလၢ်လၢ်နီၤ, ဒီးသးတမၢသးဖိသးလံၤသ့ၣ်တဖၣ်န့ၣ်ဒု မၤစိၤမၤစဲးဝဲသ့ၣ်လီၤဘၣ်နီၤ. ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ် အၢၣ်လီၤလိာ်သးဝံၤလီၤဒုဒီး မ့မ့ၢ်မိၤဆိကးကျံအီၤဒီးက့ၤဂ့ၤဝဲန့ၣ် ဒီးဖဲန့ၣ်ဒု က့ၤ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 လီၤဒု အတၢ်န့ၣ်က့ၤတုၤဖဲကစၢၢ်တဖျၢၣ်န့ၣ်လီၤဒု ကစၢၢ်လၢဟဲမံဝဲတတၢတဖျၢၣ်နီၤ, က့ၤတုၤဖဲလီၤဒုဒီးက့ၤမံဒီးဝဲဖဲန့ၣ်, ဒီးက့ၤဝဲတၢ်တဘျီန့ၣ်ဒု က့ၤမံဒီးဖဲန့ၣ်လီၤဒု တၢ်တဟဲမၤစံၣ်မၤစိၤအတၢ်နီတမံၤမံၤယဲၢ်ဘၣ်နီၤ, ဒီတနၤကျၢၤန့ၣ် မံဝဲန့ၣ် တၢ်တဟဲကိးယဲၢ်ဘၣ်နီၤ, ဒီးမံဝဲမုၢ်ဝါဖျီယဲၢ်လီၤနီၤ. တုၤမုၢ်ဝါလီၤဒုဒီး ဖီတ့ၢ်အီၣ်ဒီးလီၤ အီၣ်ဝံၤအီၣ်ဝံၤလီၤဒု ကွံာ်လီၤလိာ်သးဒီသကိးခံဂၤန့ၣ်က့ၤဒီးဝဲန့ၣ်, က့ၤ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 တုၤညီလၢအဟံၣ်လီၤနီၤ. က့ၤတုၤလၢအဟံၣ်ဘျီဒု တဘျီန့ၣ်ဒု အဝဲဒု ဒ်ကစၢၢ်ကစၢ်န့ၣ်အၢၣ်လီၤအသိးနီၤ, ဒီးဖဲန့ၣ်ဒု ပှၤမ့ၢ်လဲၤလၢကစၢၢ်တဖျၢၣ်န့ၣ်တဂၤလၢ်လၢ်နီၤ, ဒီးတၢ်ဒီးမၤစံၣ်မၤစိး ပှၤအီၤနီတဂၤဂၤလီၤဘၣ်တကးဒံးဘၣ်န့ၣ်, ဒီးပှၤလဲၤတဂၤလၢ်လၢ်နီၤ, တဘျီန့ၣ်ဒီးပှၤဟဲက့ၤတုၤလၢပှၤဟံၣ်ကိးဂၤဒဲးလီၤ. မ့မ့ၢ်လၢမိၤဆိကးကျ့က့ၤတုၤလၢအဟံၣ်ဘျီဒီး အဝဲက့ၤတဲမါလီၤတဘျီန့ၣ်, တဲဒၣ်မုၢ်ဘှၢ်ဧၢ တဲဝဲ, ဒီးသးလဲၤဃုခးအီၣ်ဒၣ်တဘျီဒီး လီၤကမၢကမၣ်ဒိၣ်မးနီၤ. ဒီးဖဲလီၤဒုဒီး အမါဒုသံကွၢ်န့ၣ်, မါတဲအီၤဘၣ်မနုၤလဲၣ်နီၤ. အတဲသးလဲၤတဘျီညါဒီး သးထံၣ်မး ကစၢၢ်ကစၢ်တဂၤန့ၣ် လၢသးမဲာ်လီၤနီၤ. ဒီးတကးဒံးဘၣ်န့ၣ် လၢသးလဲၤခီၣ်ထံးထံး သးလဲၤမံကစၢၢ်တၢတၢတလူၢ်န့ၣ် အတၢ်ဟဲကိးသးညါဒီတနၤကျၢၤနီၤ. အတၢ်လဲၤတဲလံၣ်သးလၢသးမါသံသးဖိသံနီၤ. တကးဒံးဘၣ်န့ၣ် သးလဲၤတုၤအီၤလၢသ့ၣ်သၢထူၣ်ကစၢၢ်နီၤ. ဒီးဖဲန့ၣ်ဒီး ကစၢၢ်ကစၢ်ဒီး ပှၢ်ဒီး အတၢ်ဟဲတဲသးနီၤ သးခးအီၣ်ဒၣ်အံၤအါတလၢအဃိန့ၣ်, အဃိန့ၣ်ဒီး သးထံၣ်တၢ်သ့ၣ်တဖၣ်နီၤ လၢသးမဲာ်လီၤဒီး လီၤဒီးဖဲလီၤဒုဒီး အဝဲတဲဝဲမါန့ၣ်တဲ, ဘၣ်ဃးတၢ်ဃုခးအီၣ်ဒၣ်သ့ၣ်တဖၣ်ဒီး သးတမၤလီၤဘၣ်နီၤ သးကပတုာ်က့ၤအီၤလီၤ. ဒီးဖဲလီၤဒုဒီး အမါသနာ်က့အီၤဒီး နၢ်ဟူဝဲအဝၤတဲအီၤဒ်န့ၣ်အဃိဒီး အဝဲသူၣ်ခုသးခုလီၤနီၤ. ဒီးအဝဲတဲဝဲဒၣ်အဝၤန့ၣ်တဲ, တဲအၢတဲဖုပှၢ်တဲ, ဒီးနမ့ၢ်ပတုာ်က့ၤဒီးဂ့ၤဝဲန့ၣ်တဲ, လီၤဒီးအဝဲတဲဝဲအမါန့ၣ် တဲအံၤဒုတဲ, ဒီးစးထီၣ်ခါဆူညါဒုဒီး သးတၢ်ဖံးတၢ်မၤတခါဒီး သးကအးလီၤကညါသးဖိခွါစုပူၤလီၤတဲ. ဘၣ်မနုၤအဃိလဲၣ်န့ၣ် တၢ်မၤသးလီၤသးဒ်အံၤဒုတအိၣ်နီတဘျီဘျီနီၤ. ဒီးသးလဲၤဃုခးအီၣ်ဒၣ်တဘျီညါဒီး တၢ်မၤသးအသးလီၤသးဒုဒီး လီၤကမၢကမၣ်လီၤပျံၤလီၤဖုးသးဂီၢ်ဒိၣ်မး. ဒီးတဘျီဒီး သးကမၤကညါလၢတၢ်ဘူၣ်တၢ်ဘါသ့ၣ်တဖၣ်လီၤ. ဒီးဘၣ်ဃးတၢ်ဃုခးအီၣ်ဒၣ်သ့ၣ်တဖၣ်ဒီး သးတမၤလီၤဘၣ်နီၤ. ဒီးဖဲလီၤဒုဒီး အမါတဲအီၤဂ့ၤလီၤနီၤ. ဘၣ်မနုၤအဃိလဲၣ်န့ၣ် ဒီးနမၤတၢ်လၢတဂ့ၤတဝါဘၣ်သ့ၣ်တဖၣ်ဒီးအါလံနီၤ. အဃိန့ၣ်ဒုဒီး နသးဒီးပှၢ်လံအဃိန့ၣ်ဒီး နမ့ၢ်အိၣ်ပတုာ်ဒီးဂ့ၤလၢနဂီၢ်လီၤနီၤ. ဒီးဖဲလီၤဒုဒီး မိၢ်ဝၤခံဂၤန့ၣ် တဲအိၣ်သကိးသးဒၣ်လီၤ တုၤမ့ၢ်လၢမုၢ်ဝါလီၤဒီး အဝဲက့ၤကၠီၤဝဲတၢ်ဖံးတၢ်ညၣ်သ့ၣ်တဖၣ်နီၤ. တၢ်ဖံးတၢ်ညၣ်လၢက့ၤဝံၤဝဲသ့ၣ်တဖၣ်န့ၣ် လီၤဒုဒီး အဝဲလဲၤဟ့ၣ်ဒုးအီၣ်ဝဲဒၣ်ပှၤသဝီဖိန့ၣ်, လဲၤဟ့ၣ်ဒုးအီၣ်က့ၤဝဲပှၤသဝီဖိဂၤစဲးဂၤစဲးဂၤစဲးန့ၣ်နီၤ. ဒီးဖဲလီၤဒုအကစၢ်မးတအီလီၤဝဲဘၣ်. ဘၣ်မနုၤအဃိလဲၣ်န့ၣ် အဝဲဒုပီၢ်ယၢ်လီၤက့ၤအသးလံနီၤ. တဘျီန့ၣ်ဒုဒီး အဝဲဒု တဲဝဲဒၣ်အဖိခွါန့ၣ် တဲအဖိခွါဧၢ တဲ အံၤဒု ကနုာ်ခါဆူမဲာ်ညါဒု သးကဟ့ၣ်ဒုးအးလီၤကညီသးတၢ်ဖံးတၢ်မၤသ့ၣ်တဖၣ်အံၤလီၤနီၤ. ဘၣ်မနုၤအဃိလဲၣ်ဒု ပၢ်ဒုအသးဒီးပှၢ်လံ. တကးဒံးဘၣ် ပၢ်ထံၣ်တၢ်ဒ်အံၤအဃိဒီး ပၢ်ဒုသူၣ်တမုာ်သးတမုာ်ယဘၣ်နီၤ. အဃိန့ၣ်ဒုဒီး ပၢ်ကအးလီၤကညီလၢနစုပူၤခဲလၢာ်ခဲဆ့လီၤ. ဒီးဖဲလီၤဒုဒီး အမါဒီးဘၣ်သးနီၤ, အဖိဒီးဘၣ်သးယလီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအသးပှၢ်လံအဃိန့ၣ် အဝဲတၢ်ပီၢ်ယၢ်အိၣ်လံအဃိနီၤ. ဒီးဖဲလီၤဒုဒီး အဝဲမါန့ၣ် တဲအီၤလၢဖုပှၢ်ဧၢ, ဒီးနမ့ၢ်မၤလၢတၢ်ဘူၣ်တၢ်ဘါတကပၤဒုဒီး ဂ့ၤလၢနဂီၢ်ဖးဒိၣ်နီၤ. ဒီးဖဲလီၤဒုဒီး ဒီမိၢ်ဝၤဒီဖိမိၢ်သ့ၣ်တဖၣ်န့ၣ် တဲလီၤဝဲသးန့ၣ်, ဒီးဖဲန့ၣ်ဆၢကတီၢ်ဒုဒီး အမါသနာ်က့ဒီး နၢ်ဟူက့ၤဒၣ်ဝၤ တၢ်ဖံးတၢ်မၤလၢအတမၤလီၤဝဲဘၣ်အဃိနီၤ, အမါဒီးသူၣ်ခုသးခုဝဲတပှၢ်န့ၣ်, ဒီးဒီပုၢ်ဝဲၢ်မုၢ်ဂၢ်ဖါတံၢ်ဧၢ ယကဟဲတဲဆိကတၢၢ်ညီတုၤဖဲဖဲနီၤ, ဒီးအပဲယဲၢ်ဒီးကဟဲတဲဒီးလၢခံတဟါနီၤ, အဃိန့ၣ်ဒုဒီး တဲဒၣ်မ့ၢ်လီၤတဲာ်မ့ၢ်ကမၣ်ဒီးဝံသးစူၤ ဘၣ်မနုၤအဃိလဲၣ်ဒီး ပှၢ်တဟါညါဒီး ဟဲတဲဒၣ်ဒီး တဘျ့တဒိၣ်ဘၣ်နီၤ, ဘၣ်မနုၤအဃိလဲၣ်လၢ တၢ်ဘၣ်တမုာ်အါဘၣ်ယါနီၤ, ဝံသးစူၤနီၤ, အဃိန့ၣ်ဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤဟီဒီး ယဆၢမုၢ်လၢ်လၢဒီပုၢ်ဝဲၢ်မုၢ်ဂၢ်ဖါတံၢ်ဒီး ကနၢ်ပၢၢ်ဘၣ်ယၤက့ၤ, တဟါညါဒီး ကဟဲတဲဆိညီပှဲၤပှဲၤအံၤလီၤ. ဒီးဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, နၤလၢဂ့ၤတၢ်ဘျုး.